နတုၤဖဲလီၤနကလဲၤလီၤ. ကစၢ်ဟဲကွၢ် ဟးကွၢ် ပှၤဖိသၣ်တၢ်ဂ့ၤလၢကွဲလီၤဒီး မ့ၢ်တၢ်ဟးဂီၤ ကကမ့ၢ်ဟးဂီၤလီၤ ယသးဘၣ်ဟဲဘှီထီၣ်က့ၤမး, ယပဒိၣ်မ့ၢ်လၢယၤလၢယဘၣ်ဟဲဆါကွၢ်ဒီး တၢ်ဟးဂီၤဟးဂီၤမ့ၢ်န့ၣ် ကဟဲမၤဂ့ၤထီၣ်က့ၤဝဲမး တၢ်ကိၢ်ထီၣ်, တနိမ့ၢ်လီၤပှဲၤလၢအဝဲသ့ၣ်ကဟဲမၤဂ့ၤထီၣ်က့ၤဝဲမး. မ့ၢ်ဧါ. ပှၤမ့ၢ်ယဟးကွၢ်ဒီးယၤမး. အနဘၣ်မူဘၣ်ဒါယဲနၤ, နပတီၢ်ဖးထီယၤဒီး, နပတီၢ်ဖးထီယၤဒီး တုၤလၢဟးကွၢ်ဒီး တၢ်လီၤမုၢ်လီၤပှီၤနဘၣ်ဟးဘှီထီၣ်က့ၤဒီး, ပှၤဟ့ၣ်နၤတလါဆါလီၤန့ၣ်, 5 မၢညါ, လၢ 5 မၢညါဒီး, အနကၠိဒိဒုဝဲ. ယသးပ့ၤနီၣ် ယလံၤကွဲးနီၣ်တဘ့ၣ်အိၣ်တြီၢ်လၢကါပူၤန့ၣ်, ဘၣ်ကွဲးနီၣ်ကွဲးဃၣ်ဒီးအလါ, ဘၣ်ဒိနီၣ်လၢတၢ်ခွါနီၤ, ဘၣ်ဒိလၢပှၤဘၣ်က့ၤကွဲးနီၣ်က့ၤလၢကါပူၤဟဲကီးနီၤ. ပှၤနၤန့ၣ်, တဘၣ်မၤနၤလီၤမံၤဒီး, ဘၣ်မၤဂ့ၤ ဘၣ်ဒိနီၣ်လၢတၢ်ခွါမူပူၤ, ပှၤပကဲနပျဲၤဒီး, ဘၣ်ပ့ၤနီၣ်လံၤကွဲးနီၣ်ဒီးတဘ့ၣ်အလါ. ပှၤလဲၤဒီးလၢကျါတၢ်လိာ်ကဝဲန့ၣ်. ဟဲက့ၤလီၤ ဟဲက့ၤလီၤ. ဘၣ်မ့ၢ်ဒ်ပှၤဟဲကွၢ်ဝံၤစနိကါဖိခါန့ၣ် ဘၣ်ဟဲစံၣ်န့ၣ်. တၢ်ဝဲ တမ့ၢ်ဘၣ် တၢ်လိာ်ဖိသၣ်တၢ်လိာ်ကွဲလီၤမၤန့ၣ်ညါ, တၢ်ဒုးခံဘျီလီၤနစခါမ့ၢ်ဧါန့ၣ်, နဃ့အိၣ်ခုဒုဖဲအံၤ. လၢညါဒ်တၢ်န့ၣ်ဝဲ လၢညါတၢ်ဒုးအဝဲပှၤသူၣ်ဖိတၢ်လီၤမးတၢ်ကျါ. နစခါန့ၣ်. မ့ၢ်ဧါ. မ့ၢ်က့ၤလၢကါဝဲကမၣ်ဘၣ်ကွဲးနီၣ်ဘၣ်နၤ, နထီၣ်ဝဲလဲၣ်န့ၣ်. ကွၢ်လၢဘျီသု, ကွၢ်လၢသုန့ၣ်လီၤ. ကွၢ်လၢယၤ ကွၢ်လၢယၤ ဟဲကွၢ်လၢယၤ. ဟဲ ဟဲထီၣ်လၢယၤ ဟဲကွၢ်နီၣ်တဘၣ်ဘၣ်, တနီၣ်ဘၣ်ဟဲထီၣ်ကၠီလံၤကွဲးနီၣ်ဒီး, ခီဖျိတနီၣ်ဘၣ်. လဲၤလီၤ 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 မ့ၢ်လဲၤန့ၣ်လီၤ. တနီၣ်ဘၣ်ဟဲထီၣ်ကၠီခီဖျိတယဘၣ်. တၢ်လၢနက့ၤပှၤဘၣ်ဟဲထီၣ်ကွၢ်တနီၣ်ခဲလၢာ်လီၤ တၢ်လၢက ဟဲယဲ, ဟဲလၢယဲ, ဟဲလၢယဲ. ဟဲကလီၤလၢ ဟဲကလီၤလၢ, ဖဲနကတၢ်ဟးဂီၤ ခါခံခါယဲ ဟးကယီကယီန့ၣ် တခါ ဟးလီၤဘၣ်, တလါယဲၢ်မၢလၢယံာ်ယံာ်လၢယမၤကဲလၢၤဘၣ် ကၠီမူတၢ် အံၤ, ဒီးဘၣ်လီၤန့ၣ်, နဟးကွဲးနီၣ်ကွဲးဃါဒၣ် နစုဟူးဘိညါဘၣ်လီၤ. ဘၣ်ကွဲးဖျၢၣ်တၢ်လၢဝဲကမၤတၢ်လၢတၢ်ပတၢ်မၤ ဘၣ်ကွဲးဖျၢၣ်လီၤ, ကွဲးဖျၢၣ်ဘၣ်န့ၣ်ဝဲ, နမၤတၢ်ဘိဘိဘိဒုး, ကိလီၤ ဝဲတဲနၤကိဟိလီၤ. ဘၣ်လီၤကိဟိ. ဘၣ်ဖျၢၣ်ဘၣ်ဖျၢၣ်ဘၣ်ဆါမး, ဘၣ်ဖျၢၣ်ဘၣ်ခ့လီၤမး. ခဲမုၢ်ဆ့ၣ် ခဲမုၢ်ဆ့ၣ် ဘၣ်မၤကါခိးကါမၤစံၣ်. နထီၣ်ကီၢ်မၤဒိးဃီန့ၣ်. ဟဲက့ၤထီၣ်လၢ တၢ်လၢပှၤ ဟဲက့ၤပှၤ, ဟဲက့ၤဝဲ. မ့ၢ်ဧါ, ဟဲက့ၤလံ. ဒိးနီၣ်ဆီဘၣ် camera တဘ့ၣ်န့ၣ်, ပကဆိကမိၣ်ဒီးလၢပကဟဲဘၣ်ဒီး. ဝံၤလၢ ကဲ နဟဲဖဲတမၤပလီၤ. ယဟဲဆဲးကွၢ်တၢ်လီၢ်တၢ်ကျဲ. လၢညါတၢ်လီၢ်ဝဲတၢ်လီၢ်ပလီၤ. တၢ်လီၢ်ကပှၤသုးဖိတၢ်လီၢ်မး လၢတၢ်ဒုးခံဘျီတဘျီန့ၣ် ပဟဲဆီလီၤတၢ်လီၢ်ဖဲမး လၢပှၤသုးဖိအဝဲတၢ်အစခါဖးဒိၣ်န့ၣ် တၢ်လီၢ် မ့မ့ၢ် မ့ၢ်ဝဲ လၢခံလီၤတၢ်ဒုးဖးဒိၣ်ခံဘျီတဘျီဝံၤလၢလီၤတၢ်လီၢ်ကပှၤဟဲက့ၤတ့ထီၣ်က့ၤပှၤ ဖိသၣ် တၢ်ခိၣ်ဖီၣ်တၢ်ဖီၣ်သီကမၤမ့ၢ်လီၤ. တၢ်ခါလၢညါအိၣ်ပာ်ဝဲကဲလၢမၤဒ်သိး ပတ့ထီၣ်ပှၤသုးဖိအိၣ် ခံဂၤသၢဂၤ ခံဂၤသၢဂၤ တဂၤခံဂၤအလီၢ်ခါန့ၣ်မး. နတမၤဝဲလဲၣ်. မၤနွံဂၤလၢသးဟံးအါထီၣ်ဒံးတဂၤ တ့ထီၣ်ဟံးဖဲန့ၣ်ဖျၢၣ် အိၣ်လၢခီအိၣ်ဖျၢၣ်ဒံးမး တ့ထီၣ်ဟံးမ့ၢ်ဝံၤမး ဟံးဒံးတဂၤ ဒံး. ဒီးပြူတပြူ ကွၢ်ကွၢ် လဲၤဆဲးကွၢ်မါတဂၤတဂၤ လဲၤဆဲးကွၢ်မ့ၢ်ကဲ. အဖျၢၣ်ညါ နဟံးနၤဖျၢၣ်ညါ. မ့ၢ်ဘၣ်လၢ အဝဲ ဝ့ၢ်ဝံၤန့ၣ်. ကဲ က့ၤအီၤညါ. တ့ထီၣ်ဟံးသီလၢန့ၣ် အဝဲ က့ၤအီၤ လၢ တၢ် အန့ၣ်တ့ထီၣ်ဟံးသီလၢ အဝဲ တပဲနံၣ်အဂီၢ်မး မၤလၢတပဲနံၣ်တဂၤ. မၤတဂ့ၤအဒူၣ်န့ၣ် အဒူၣ်န့ၣ်တၢ်ကွံာ်လီၤ မၤသီလီၤ. နက့ညါအန့ၣ်ဘၣ်လံ ဒီးအသးမ့ၢ်ပှၤပှၤဒၣ်ဝဲန့ၣ် မ့ၢ် မ့ၢ်ဧါ နပြိကလံၤဂ့ၤယဲနီၤ. လၢတပြိဘၣ်. နစီၤပြိလီၤသၢ. ဒီးမ့ၢ်တၢ်နဲနမၤတၢ်တလါန့ၣ်ဆဲးလီၤ. လါန့ၣ်တပိာ်ခံပိာ်လဲၣ်. နဟဲခီယံာ်မး နကဲကလီၤဝါတဘၣ်ဝဲ, ပှၤဟဲအိၣ်ဘၣ်တနီၤနီၤ အသီတအါကဲကလီၤဝါဘၣ်ဘၣ် ပကနခိၣ်နူာ်ကဘၣ်တနီၤ. လၢပှၤကီၢ်ပယီၤဟဲတုၤတိၢ်ခိၣ်လၢဝဲန့ၣ် ဝဲဟဲအါလၢယိလီၤတၢ်လီၢ်တယါ တဲဘၣ် တၢ်တခါလီၤလၢတရိးတၢ်နီၤ, အတ့တၢ်မး, မုၢ်ကန့ၣ် မုၢ်န့ၣ် နဖးမ့ၢ်ဘၣ်ဖးမးတၢ်သူၣ်ထီၣ်, လဲၤကဲကဲနဖးကွၢ်ဝဲမး, ဘၣ်ပြိကလံၤလီၤသၢပှၤအံၤ, ပှၤတ့တၢ်မံၤအသၣ်အိၣ်, ပှၤတ့တၢ်နပျဲတၢ်, ပှၤတ့တၢ်နပျဲတၢ်, တနၤနပျဲလဲၤလဲၤလီၤမညါနီၤ, ဟီၣ်ခိၣ်ဒီဘ့ၣ်နပျဲလဲၤလဲၤလီၤမညါနီၤ, ဟါ, ဟီၣ်ခိၣ်ဒီဘ့ၣ်နလဲၤလိၣ်လိၣ်နပျဲလဲၤလဲၤနီၤ, အိၣ်ယဲၢ်ဘ့ၣ်ညါ, ဝ့ၢ် ပှၤတၢ်ဝဲတဘ့ၣ်ဒီး passport အိၣ်ယဲၢ်ဘ့ၣ်နၢ်ဟူနီတဘျီလဲၣ်. ပှၤနၤနပြိကလံၤလီၤ နၤနဘူၣ်ပယၤလဲၣ်. ဝဲပတၢ်န့ၣ် လဲၤလၢနဖှံ လဲၤနဖှံလီၤ တလိၣ်ဖှံအီၣ်တၢ်နီတမံၤဘၣ်ဒံးဧါ, ပှၤကဘၣ်ဟံးဒီးမဲာ်ဖှံဖှံလီၤ လဲၤဖဲလဲၣ်ဖဲလဲၣ်န့ၣ်, မ့ၢ်ဧါ, အိၣ်ထဲအဖှံလဲၣ်လီၤ, လၢပှၤပိာ်မုၣ်အဖှံလၢနကွၢ်ယၤ အိၣ်ဒီဒူၣ်ယၤ, မ့ၢ်ဧါ, အသးမ့ၢ်ပှၤပှၤလီၤဝဲဒီး, နၤကဲ မၤ လၢတၢ်လီၢ်ကျါလၢ တမ့ၢ်တကၠိၢ်ဖိတလီၢ်ဖိဘၣ်နီၤ ပှၤဟဲက့ၤဖူက့ၤထီၣ်ဝဲကစံၣ်တၢ်လီၢ် ပှၤပာ်က့ၤတၢ်သ့ၣ်နီၣ်သ့ၣ်ထံယဲန့ၣ်, တၢ်လီၢ်ကျါန့ၣ် လၢတၢ်ဒုးဖးဒိၣ်ခံဘျီတဘျီန့ၣ်ဒီး ပှၤသုးဖိသံၣ်ဖိလၢဘၣ်ဒိဘၣ်ထံး အဝဲဘၣ်သံဘၣ်ပှၢ်တၢ် ပဟဲက့ၤပာ်က့ၤဖဲတၢ်လီၢ်တခါအံၤ တဲဘၣ်သု ပဟဲက့ၤပာ်ဝဲက့ၤဝဲ ပဟဲက့ၤတီဒီးကဘီယူၤန့ၣ် ကဘီယူၤအဘ့ၣ်လၢ 20 30 ညါကဘီယူၤန့ၣ်, ပဟဲက့ၤပာ်ဟဲနီၤန့ၣ် အဆၢမ့ၢ်ဟဲကွၢ်ဒီး ဟဲကွၢ်ဒီး ဟဲကွၢ်ဒီး ကွၢ်ဘျဲလီၤဒီး ပလဲၤပာ်လီၤဂာ်ယဲန့ၣ်အိၣ်, ကဲကၠိဘၣ်ယၤဖျဲၣ်ယိမးတၢ်ခါ, တၢ်မၤတၢ်အိၣ်ဖှိၣ်သရၣ်ဒီးဘၣ်ဟဲ, တၢ်ပှၤခရံာ်ဖိဒီးအိၣ် ပှၤတခရံာ်ဖိဘၣ်ဒီးအိၣ်လီၤ တၢ်လၢပှၤက့ၤအီၤသံ, နာ်က့သးခါဟဲန့ၢ်ကလၢၤလီၤ လၢပှၤတၢ်ဘူၣ်တၢ်ဘါလၢကါကန့ၣ်ဟဲန့ၢ်ကလၢၤလီၤ, လၢပှၤစူၤဖိတၢ်လီၢ်တၢ်ကျဲလီၤမးတၢ်လီၢ်လၢညါန့ၣ်, ခဲကဲအိၣ်လီၤထူအိၣ်လီၤယိဒီးတၢ်ပှၤကတီၤထီၣ် ပှၤမၤဂ့ၤလီၤမၤမၤလီၤတၢ်လီၢ်ကျဲ, အကဲတရီ, ကၠိဘၣ်ယီၤ ပှၤကညီတဲဝဲ, မ့မ့ၢ်လၢပယီၤတဲဝဲဖံယါစ့ၢ်ခိးဟးသ့ၣ်ညါ, ဖံယါကၠီ, ဖံယါကၠီ,